ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး ပသးအိၣ်ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤဖဲအံၤဒီးအဲၣ်ဒိးဒုးသ့ၣ်ညါ ဒီးဒုးနၢ်ဟူက့ၤ ကမျၢၢ်ထံဖိကီၢ်ဖိတၢ်အိၣ်သး လၢကဲထီၣ်သးလၢပပှၤကလုာ်ကညီဖိအကျါ ဒီးအဲၣ်ဒိးတဲနၢ်ဟူဒီးတဲရှဲဘၣ်က့ၤ ကမျၢၢ်တစဲးဖိ ဒီးတၢ်အိၣ်သးတစဲးဖိဒီးသုဝဲဒၣ်ဝဲ သုပဲာ်ထံနီၤဖးဒီးကနၣ်က့ၤဒၣ်သုဝဲဒၣ် အဃိန့ၣ်ဒီး တၢ်အိၣ်သးလၢယကတဲအီၤဒ်ဘၣ်သ့ၣ် သုတနီၤဒီး သုကနၣ်အီၤဒီး ကဲထီၣ်တၢ်သူၣ်လီၤဘှံးသးလီၤဘှံးကအိၣ်က့ၤ ဒီးတနီၤနီၤဟီဒီး လၢသုကီၢ်ဒီးတမ့ၢ်တၢ်လီၤကမၢကမၣ်နီတမံၤဘၣ်. ဒီးတနီၤနီၤဟီဒီး ကဲထီၣ်တၢ်ဆိကမိၣ် ခီဖျိန့ၣ်ဒီး တၢ်တံာ်တာ် တၢ်သးတံာ်တာ်ကဘၣ်အိၣ်ဝဲ ဒီးတနီၤကကဲထီၣ်တၢ်သူၣ်ခုသးခုကအိၣ်ဒံးဒီးတနီၤ ကအိၣ်မျိုးမျိုးလီၤ ကလုာ်ကလုာ်လီၤ. အဃိန့ၣ်ဒီးတချုးဒံးလၢပလဲၤလၢပတဲသကိးဘၣ်ဃးဒီးတၢ်အိၣ်သး အဝဲန့ၣ်ဒီး ပသးအိၣ် ဒ်သုသ့ၣ်ညါတ့ၢ်လံအသိးလံ ပသးအိၣ်ဒီးတူၢ်လိာ်မုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်လၢယကတဲအီၤန့ၣ်ဒီး ယကတဲဘၣ်က့ၤတၢ်ဂ့ၢ်တၢ်ကျိၤ တၢတခါဒီးပဖုသးပှၢ်ခံဂၤတၢ်ဂ့ၢ်တၢ်ကျိၤ အဝဲဒၣ်ယကတဲတၢ်ဂ့ၢ်ဝဲန့ၣ်ဒီး KNU တၢ်အိၣ်သးဒီးထံရူၢ်ကီၢ်သဲးဒီးပပှၤကညီသုးမုၢ်သံၣ်ဘိသ့ၣ်တဖၣ်အိၣ်အဖုအါကရၢအါ, ဒီးလၢတၢ်ကရၢကရိအါဖုန့ၣ်ဒီး တၢ်မနုၤလၢမၤလီၤမၢ်အီၤသ့လဲၣ်န့ၣ်ဒီး ပကတဲသကိးလၢဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. ဖဲမဟါယတဲတ့ၢ်လံ ပဖုသးပှၢ်ခံဂၤအံၤဒုး တၢ်ရဲၣ်တၢ်ကျဲၤလၢကအိၣ်ထီၣ်ကကဲထီၣ်အဂီၢ်န့ၣ်ဒီး ဆိကမိၣ်သးလၢကဲထီၣ်တသ့ဘၣ်, ဒီးလၢခံန့ၣ်ဒီး ပှၤလၢဆဲးကျိးတၢ် ပှၤလၢဒုးနၢ်ဟူဘၣ်န့ၣ် ဘၣ်သ့ၣ်သ့ၣ်လၢကဲထီၣ်ကသ့, လၢ 70% န့ၣ် ကဲထီၣ်ဝဲဒၣ်ကသ့, ဒီး ပဆိကမိၣ်သးလၢဘၣ်သ့ၣ်သ့ၣ်လၢတၢ်အိၣ်သးလၢတၢ်ဘံၣ်တၢ်ဘၢတၢ်ခူသူၣ်န့ၣ်ဒီး ကဲထီၣ်သးမ့ၢ်ဘၣ်လၢသ့န့ၣ်သ့. နာ်သက့န့ၣ်ဒီး လၢဖုသးပှၢ်ခံဂၤအံၤဒုး လၢကထံၣ်လိာ်သးမဲာ်သကိးမဲာ် ဒီးဟံးစုကွၢ်မဲာ်လိာ်သးဒီးအီၣ်မ့ၤဒီးတၢၣ်ပီၣ်တၢၣ်ပီဒီးတဲသကိးတၢ်န့ၣ် ပကတဲတ့ၢ်မးလၢကဲထီၣ်သး တသ့ဒံးဘၣ် တထံၣ်လိာ်သးဘၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤ ပကမျၢၢ်ထံဖိကီၢ်ဖိဒ်န့ၣ်လီၤ. ဒီးလၢတၢ်ထံၣ်လိာ်သး တဲလိာ်သးတသ့ဘၣ်နာ်က့ဒီး တၢ်ကစီၣ်လၢအမုာ်ဃီန့ၣ်ဒီး ခီဖျိလၢခၢၣ်စးသ့ၣ်တဖၣ်ဒီး နၢ်ဟူလိာ်သးလၢအဆၢဒီးတၢ်ကတိၤလၢအမုာ်ဒီးကဲထီၣ်တၢ်ဂံၢ်တၢ်ဘါအဃိန့ၣ်ဒီး ပသ့ၣ်ညါလၢတၢ်ကီတၢ်ခဲလၢ ပှၤခံဂၤထံၣ်လိာ်သးမ့ၢ်ဂ့ၤ တထံၣ်လိာ်ဒံးအသးမ့ၢ်ဂ့ၤ တၢ်ကီတၢ်ခဲတအိၣ်နီတမံၤဘၣ်. ဒီး အမ့ၢ်ထံၣ်လိာ်သးခဲသတူၢ်ကလာ်နာ်က့န့ၣ်ဒီး တၢ်လၢက ခီဖျိဒီးတၢ်ကကဲထီၣ်လိၣ်ထီၣ်ဒိၣ်ဒိၣ်မုၢ်မုၢ်နာ်က့ အိၣ်ထီၣ်ဝဲတသ့ဒံးဘၣ်. အဃိန့ၣ်န့ၣ် ထီဘိယတဲတ့ၢ်န့ၣ်လီၤ. အဃိန့ၣ်ဒီး ဘၣ်ဆၣ်ဒီးပှၤခံဂၤအံၤဒုး ပှၤဂၤတဲဖဲလဲၣ်တဲတဲန့ၣ်ဒီး ကဘၣ်အီၣ်မ့ၤတကပၤဃီဒီးအီထံတကျိၤဃီလီၤန့ၣ်ဒီး အဝဲန့ၣ်မ့ၢ်တၢ်လၢယတဲတ့ၢ်လံအီၤလံ ဒီးပဂဲၤလိာ်တ့ၢ်လံ ဒီးပှၤအါဂၤ ကီၢ်သူလ့ၤတမ့ၢ် KNU အတၢ်ဘၣ်, ကီၢ်သူလ့ၤတမ့ၢ် KNLA အတၢ်ဘၣ်, ကီၢ်သူလ့ၤတမ့ၢ်ထဲ PC အတၢ်ဘၣ်, ကီၢ်သူလ့ၤန့ၣ်မ့ၢ်တၢ်ကီၢ်သူလ့ၤခဲလၢာ်အတၢ် ပကမ့ၢ်ကီၢ်လီၤဝါဒီး ပကိးလၢကီၢ်သူလ့ၤကမ့ၢ် KTL န့ၣ်လီၤ. ကဲဒီး ပှၤကိးဂၤဒဲးန့ၣ်ကဲ KTL ဒီး KTLA အသုးမုၢ်ဒိၣ် န့ၣ်ကီၢ်သူလ့ၤ နာ်က့ပမ့ၢ်တဲဒ်န့ၣ် ဒ်သိးယတဲလီၤတမ့ၢ် KTLA လၢသုးခိၣ်ကျၢၢ်နၢၤဒါဒုးအိၣ်ထီၣ်ဝဲတမ့ၢ်ဘၣ်. KTL လၢသုးခိၣ်ကျၢၢ်နၢၤဒုးအိၣ်ထီၣ်ဝဲန့ၣ်တမ့ၢ်ဘၣ်. ထီဘိန့ၣ်ပတဲတ့ၢ်လီၤ. မ့ၢ်သုးခိၣ်ကျၢၢ်နၢၤဒါလၢအဲၣ်သးအိၣ်လဲၤဒီးထံသဘျ့ကီၢ်သဘျ့ ဒါလီၤကျဲဝဲလၢကလဲၤထံသဘျ့ကီၢ်သဘျ့နာ်က့န့ၣ်ဒီး ကမျၢၢ်ထံဖိကီၢ်ဖိမ့ၢ်တနၢ်ပၢၢ်တၢ်သ့ၣ်တဖၣ်အံၤဒီး နလဲၤတၢ်တသ့မၤတသ့နီတမံၤဘၣ်. အဃိန့ၣ်ဒီး ပှၤကိးဂၤဒဲးကဘၣ်ပာ်ဃုာ်ဂီၢ်ဃုာ်ဝဲဒၣ်လၢတၢ်လဲၤထံသဘျ့ကီၢ်သဘျ့န့ၣ်လီၤ. အဝဲန့ၣ်ပတဲထီဘိတလီၢ်လီၤ. ဒီး ဒ်န့ၣ်အသိးစ့ၢ်ကီးန့ၣ်လီၤ. တၢ်ကရၢကရိအိၣ်ဝဲဒၣ်အါမးဒ်လၢ ဒ်သိးပ DKBA မ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ ပှၤကညီသးဂ့ၤတလၢာ်အၢတကၠီဘၣ်. ပှၤတသးအိၣ်ကီၢ်ပယီၤမၤကီၢ်ပယီၤတၢ်မၤနီတဂၤဘၣ် မ့ၢ်တဲတၢ်ကတိၤလၢာ်န့ၣ် ပယီၤန့ၣ်ပှၤသးဘၣ်အၢအီၤ ကိးဂၤဒဲးလီၤ. နာ်က့ဒီးခီဖျိလၢထံကီၢ်ပဒိၣ်တအိၣ်လီၤတံၢ်လီၤဆဲးနီတဖုဘၣ်န့ၣ် အဃိန့ၣ် ပှၤကညီန့ၣ်ဒီး ဒ်သိးနအိၣ်မူကသ့အဂီၢ်ဒီး နဘၣ်ကိးမိၢ်ကိးပၢ်လီၤ. တၢ်လၢမိၢ်ပၢ်စံးနာ်က့ ထံကီၢ်ပဒိၣ်ပှၤလီၤ. အဃိန့ၣ် DKBA ဃုထၢတၢ်န့ၣ်ဒီးအဘၣ်လီၤ, PC ဃုထၢတၢ်န့ၣ်အဘၣ်လီၤ, BGF ဃုထၢတၢ်န့ၣ်အဘၣ်လီၤ. မ့ၢ်တဲတၢ်ကတိၤအလၢာ်န့ၣ် အဝဲသ့ၣ်က့ၤအိၣ်မိၢ်ကိးပၢ်ပှၤတဖုဖု တၢ်လၢကီၢ်ပယီၤန့ၣ်ဒီး ဒ်လဲၣ်ဟီၣ်ခိၣ်ဒီလၢပာ်ပနီၣ်ဒ်သိးပဒိၣ်လီၤ. ထံကီၢ်သုးလီၤ ဒ်သိးမ့ၢ်အီၤလဲၣ်န့ၣ် ဒ်လဲၣ်ဒ်လဲၣ်န့ၣ် အဃိန့ၣ်ဒီး မၤတၢ်တတီတတြၢ်မ့ၢ်ဂ့ၤ တဘၣ်လီၤ ဖိဒ့မ့ၢ်ဂ့ၤဒီး တၢ်ပာ်ပနီၣ်ထံကီၢ်ပဒိၣ် ထံကီၢ်သုးလီၤ. အဃိဒီးပထံၣ်တၢ်ကရၢကရိလၢ အဲၣ်ဒိးထံၣ်ဘၣ်သုးခိၣ်သုးနၢ် အဲၣ်ဒိးအိၣ်မူလၢမိၢ်ပၢ်တၢ်ကဟုကယာ်အပူၤလီၤတံၢ်လီၤဆဲးန့ၣ်ဒီး ကမ့ၢ် ဒီးအဲၣ်ဒိးဃုထံၣ်မိၢ်ပၢ်လၢအဂ့ၤန့ၣ်ဒီး ဃုတဘၣ်ဘၣ်လၢပှၤကညီဖိအကျါတအိၣ်ဘၣ်အဃိန့ၣ်ဒီး လၢတၢ်တသ့တဘၣ်ဘၣ်အဃိန့ၣ်ဒီး ဘၣ်ဒိးသန့ၤအသးလၢ ကလုာ်ဒူၣ်ပယီၤလၢကဲဝဲဒၣ်ပဒုၣ်ပဒါတဖုန့ၣ်လီၤ. ဒီး ဘၣ်ဆၣ်သနာ်က့ဒီး မုၢ်တနံၤပနာ်သပှၢ်ကတၢၢ်တယံာ်ဘၣ်န့ၣ်ဒီး တၢ်ဆၢကတီၢ် 2025 ဒီး တၢ်ကဆီတလဲလီၤန့ၣ်ဒီး ပနၢ်ဟူအီၤဒ်န့ၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်အိၣ်ဖှိၣ်ဒီးယတဲလၢအဂ့ၢ်အကျိၤတစဲးဖိတမှဲဖဲလံ. ဒီး ဒီးယနုာ်လီၤ ဒီးယသံကွၢ်သကိးဘၣ်တၢ် ဒီးပှၤလၢအက့ၤလီၤမ့ၢ်ဂ့ၤ အဝဲ ခီပညီန့ၣ်ဒီး ပကဘၣ်ကတိၤအါထီၣ်တၢ်ဃူတၢ်ဖိးလၢတဖုဒီးတဖုအဘၢၣ်စၢၤ ပှၤလၢအသးအိၣ်ကီၢ်သူလ့ၤတဖၣ် ပကဘၣ်ဟ့ၣ်တၢ်သ့ၣ်ညါနၢ်ပၢၢ်အါအါ ပတဲဒ် ထီဘိန့ၣ် ယတဲတ့ၢ်လီၤယၤန့ၣ် တၢ်ကရၢကရိကိးဖုဒဲးမ့ၢ်တၢ်ရ့ဒိၣ်လၢကသူၣ်ထီၣ်ကီၢ်သူလ့ၤန့ၣ်လီၤ. အဃိဒီး KNU ခိၣ်နၢ်လၢတအဲၣ်ဒိးသူၣ်ထီၣ်ကီၢ်သူလ့ၤတဖၣ်န့ၣ်ဒီး အဝဲန့ၣ် တၢ်ဂ့ၢ်ကီတအိၣ်ဘၣ်. အဃိန့ၣ်ဒီး တလိၣ်လၢပမၤတံာ်တာ်ပသးဘၣ်. အဝဲသ့ၣ်တဖၣ်မၤအီၣ်အဆၣ်ကသ့ဒံးဒီး ဖဲလၢပသူၣ်ထီၣ်ပဒိၣ်တန့ၢ်ဒံးဘၣ်အဂီၢ်န့ၣ်လီၤ. ဒီးလၢဒ်သိးပဒိၣ်ကအိၣ်ထီၣ်အဂီၢ်န့ၣ် အဝဲသ့ၣ်တဖၣ်ဒ်ကျဲးစၢး ဒီးဘၣ်တြီဝဲဒ်လဲၣ်. မ့မ့ၢ်လၢပဒိၣ်ပပှၢ်မ့ၢ်အိၣ်ထီၣ်န့ၣ်ဒီး အဝဲသ့ၣ်လၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်တၢ်ကီတၢ်ခဲဖးဒိၣ်တခါ. မ့ၢ်လၢပမ့ၢ်က့ၤတုၤလၢထံဖိကီၢ်ဖိတၢ်ဃုထၢတၢ်န့ၢ်ဘၣ်တၢ်ခွဲးတၢ်ယာ်လၢက ပကိးလၢအဝဲဒၣ် referendum ခီဖျိဒီးကမျၢၢ်တၢ်ဃုထၢတၢ်ခိၣ်နၢ်န့ၣ်ဒီး ပှၤသ့ၣ်တဖၣ် KNU ခိၣ်နၢ်သးပှၢ်ခဲတဖၣ်န့ၣ် ယနာ်သပှၢ်ကတၢၢ်ဒီး ယသ့ၣ်ညါလီၤတံၢ်လၢ အဝဲသ့ၣ်တန့ၢ်ဘၣ်နီတဂၤဘၣ်. အဃိဒီးဒ်သိးကီၢ်သူလ့ၤတၢ်တီတၢ်တြၢ်သုတအိၣ်ထီၣ်တဂ့ၤအဂီၢ်န့ၣ်ဒီး အဝဲသ့ၣ်တဖၣ်ဒ်သိးအမူကသ့ကသါကန့ၢ်အဂီၢ် ကျဲးစၢးဝဲဒၣ်သပှၢ်ပှၢ်န့ၣ်လီၤ. ဒီးပ KNU ကျဲးစၢးမၤတၢ်ဂ့ၤသပှၢ်ကတၢၢ်န့ၣ်လီၤ. ခီဖျိလၢအဝဲသ့ၣ်မၤဝဲ federal အတၢ်ဖံးတၢ်မၤဒီး အ guideline လၢအလဲၤဝဲန့ၣ်ဒီး တၢ်တဘၣ်ကျဲဘၣ်ကပိၤနီတခါဘၣ်. အဃိန့ၣ်ဒီး ခဲခဲအံၤဒီးခိၣ်နၢ်တဘျုးဂၤလၢခီဖျိတၢ်ဆီၣ်သနံးအီၤအိၣ်ဝဲဒၣ် ဒ်သိး ခိၣ်နၢ်တနီၤန့ၣ် လဲၤတဲာ်ဒီးပယီၤဒီး အဆံးတပံး လဲၤတဲာ်ဒီးကလုာ်ဂၤဒီးပှၤတဒိကနၣ်အတၢ် အဃိန့ၣ်ဒီး ကဘၣ်လဲၤပယီၤခၢၣ်စး အဃိန့ၣ်ဒီး ပှၤကဟဲ direct လၢအအိၣ် ပှၤဟဲတသ့ အဃိန့ၣ်ဒီး အဝဲမ့ၢ်တၢ်ကီတၢ်ခဲတၢ်ဆီၣ်သနံးဝဲဒၣ် တၢ်ကရၢကရိလၢမ့ၢ် KNU အဃိဒီး KNU တၢ်ကရၢကရိခိၣ်နၢ်တနီၤနီၤန့ၣ် အသးပၢၢ်ထီၣ်လၢတၢ်သူၣ်ထီၣ်ထံသူၣ်ထီၣ်ကီၢ်သူလ့ၤန့ၣ်အိၣ်ဒီဒူၣ် အဝဲန့ၣ်န့ၣ် ပအဲၣ်ဒိးတဲသ့ၣ်ညါက့ၤ ကန့ၣ် ဘၣ်မနုၤလဲၣ် အမၤဘၣ်ကီၢ်ပယီၤ federal ဒီး ခီဖျိဒီးခဲအံၤဒီးပယီၤန့ၣ်ဂ့ၤအီၤလၢ international platform အဃိန့ၣ်ဒီး အဝဲသ့ၣ်တဖၣ်ဘၣ်တူၢ်ဘၣ်တၢ်အါမး KNU ခိၣ်နၢ်တနီၤနီၤန့ၣ်နီၤ လၢအကရှဲးတဲတၢ်မ့ၢ်ဂ့ၤမတၤဂ့ၤ ခီဖျိဒီး လၢဟီၣ်ခိၣ်ဒီဖျၢၣ်အမဲာ်ညါဒီး ကဲထီၣ်က့ၤတၢ်တမျိးတမျာ် အဃိဒီးပှၤတကွၢ်မဲာ်လၢၤဘၣ်န့ၣ်အိၣ်အဃိန့ၣ်ဒီး ခိၣ်နၢ်တနီၤကၢ်လီၤကတိၤဝဲဒၣ်ဘၣ်ဃးဒီးထံကီၢ်တၢ်သဘျ့ဒီးပဒိၣ်ပပှၢ်တၢ်သူၣ်ထီၣ်ဆီလီၤန့ၣ်လီၤ. အဃိန့ၣ်ဒီး ပနာ်သပှၢ်ကတၢၢ်လၢတၢ်အိၣ်သးဒ်လဲၣ်ဒ်ပှၤကညီဒီးကီၢ်သူလ့ၤန့ၣ်ဒီးအစံၣ်တပူၤဘၣ်. ကဘၣ်ဟဲက့ၤကဲထီၣ်ပှၤကညီဖိဒီးထံကီၢ်န့ၣ် ကီၢ်သူလ့ၤလီၤန့ၣ်ဒီး အဝဲန့ၣ် ပအဲၣ်ဒိးတဲဘၣ်ဒ်န့ၣ်လီၤ. နဆၢထၢၣ်ဘၣ်ဖဲလဲၣ်ဘၣ်ဘၣ် ဂ့ၤဖဲလဲၣ်ဂ့ၤဂ့ၤန့ၣ် အဃိဒီး တၢ်ပာ်ဖှိၣ်ဂီၤဃုာ်မ့ၢ်တအိၣ်ဘၣ်န့ၣ်ဒီး မ့ၢ်တၢ်ကီတၢ်ခဲပသ့ၣ်ညါန့ၣ်လီၤ. အဃိန့ၣ်ဒီး ကျဲလၢပဆၢထၢၣ်ဘၣ်ခဲအံၤတမံၤဟီန့ၣ်ဒီး တဂၤလၢပတၢ်ကရၢကရိဘၣ်စၢၤအိၣ်ဃိဒီး မၤသကိး ဟံးဃာ်သကိး ဒ်သိးယတဲတ့ၢ်လီၤပှၤဂၤဒီး ဒ်သိးလၢ တၢ်ဝဲန့ၣ်သုတအိၣ်ဖျါထီၣ်တဂ့ၤအဂီၢ်ဒီး ကျဲးစၢးမၤလီၤမၢ်ဝဲကအိၣ်ဒၣ်ဃီတနီၤ လၢတၢ်အိၣ်သးအဖီခိၣ်န့ၣ် ဒ်သိးလၢယတဲန့ၣ် ဒ်သိးလၢ အဝဲဒၣ်သုတအီၣ်ဘၣ်အီဘၣ် သု ခီမ့ၢ်ဒီး အတၢ်အီၣ်ဘၣ်အီဘၣ်လၢကဘၣ်ကးထီၣ်ထံသဘျ့ကီၢ်သဘျ့န့ၣ် လၢအဝဲသ့ၣ်အဂီၢ်န့ၣ်ဒီး မ့ၢ်တၢ်ကီတၢ်ခဲ ခဲအံၤန့ၣ်တၢ်စံးပျံၤလံမး အခီမ့ၢ်အတၢ်ဘၣ်ဘျုးဘၣ်ဖှိၣ် ခဲလၢာ်ခဲဆ့န့ၣ်ဒီး အိၣ်ဝဲဒၣ် အဃိန့ၣ်ဒီး တၢ်မ့ၢ်ဘၣ်ဆီတလဲက့ၤန့ၣ် လၢအဝဲသ့ၣ်တဖၣ်အဂီၢ် မ့ၢ်တၢ်ကီတၢ်ခဲအဃိဒီး ပအဲၣ်ဒိးဒုးသ့ၣ်ညါ ပှၤကညီဖိ တၢ်ကရၢကရိအဲၣ်ဒိးဟ့ၣ်ဂံၢ်ဘါ တၢ်ကရၢကရိသူၣ်ဘီၣ်သးစၢ် လၢအိၣ်လၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤဒီး ပှၤလၢကၢဖှိၣ်ဝၣ်ဖှိၣ်ဒီးမၤဆီၣ်ထွဲတၢ်သ့ၣ်တဖၣ် သးဆံးသးဟးဂီၤလီၤတအိၣ်ဘၣ်. နကဆီၣ်ထွဲမတၤမတၤဂ့ၤန့ၣ် ခဲခဲအံၤန့ၣ် ဒ်သိးပတဲန့ၣ်လီၤ. ဆီၣ်ထွဲလၢတၢ်သူၣ်အိၣ်သးအိၣ် ဒီးမ့ၢ်စူးဃာ်က့န့ၣ်ဒီး စူးဃာ်က့လၢတၢ်သူၣ်အိၣ်သးအိၣ်လၢကဆီၣ်ထွဲဒၣ်တၢ်ကရၢကရိမတၤလဲၣ်. ခီမ့ၢ်လၢခဲအံၤန့ၣ်ဒီး နဆီၣ်ကရၢကရိ တဖုဂ့ၤန့ၣ် အကဒုးန့ၢ်နထံဒုးနကီၢ်တသ့နီတခါဘၣ်. အဃိန့ၣ်ဒီး နတဲလၢ ဘၣ်ဆီၣ်ထွဲထဲ KNA လံန့ၣ် မုၢ်လၢ်တဂ့ၤ, နတဲလၢနဆီၣ်ထွဲ BGF မုၢ်လၢ်, ဆီၣ်လၢနကဆီၣ်ထွဲ DKBA ဒီးမုၢ်လၢ်တဂ့ၤ, နကဘၣ်ဆၢထၢၣ်ကနၣ်ဃုာ်ဂီၤဃုာ် ခဲလၢာ်ခဲဆ့တၢ်ပာ်ဃုာ်ဂီၤဃုာ် အဃိဒီး ပပှၤကလုာ်သူၣ်ဘီၣ်သးစၢ်လၢအိၣ်ဒီးတၢ်ကူၣ်သ့တဖၣ် နုာ်လီၤဒီးဟ့ၣ်ဂံၢ်ဘါဝဲဒၣ်အါမးလံ လၢခိၣ်နၢ်သ့ၣ်တဖၣ် ပခိၣ်ပနၢ်လၢကဲဘၣ်သုးအနံၣ် 30 40 ဒီးတန့ၢ် တမၤလိဘၣ်ထံသဘျ့ကီၢ်သဘျ့အဂ့ၢ်ဘၣ်န့ၣ်အိၣ်က့ၤ, ခိၣ်နၢ်တနီၤဒုးတၢ်ဒီးခီဖျိတၢ်လဲၤခီဖျိတၢ်နးတၢ်ဖှီၣ်ဒီး ဒီးနက့ဒီးနမ့ၢ်ကတိၤလၢနကဘၣ်လဲၤလၢ international platform အတနၢ်ပၢၢ်တၢ်နီတမံၤန့ၣ်အိၣ်က့ၤ, နာ်က့ဒီးဒ်သိးအဝဲသ့ၣ်တဖၣ်အိၣ်မူတ့ၢ်လံမၤတ့ၢ်လံ တူၢ်နးတူၢ်ဖှီၣ်တူၢ် ဟ့ၣ်လီၤတ့ၢ်အသွံၣ်အထံကပၢၤကဝါတၢ်လီၢ်တၢ်ကျဲတၢ်အိၣ်တၢ်ယၢၤတၢ်ဆၢကတီၢ်အဃိန့ၣ်ဒီး ပကဘၣ်ပာ်လုၢ်ပာ်ပှ့ၤသ့ၣ်တဖၣ်န့ၣ် ဒ်လဲၣ်န့ၣ်ဒီး ပအိၣ်ကတဲာ်ကတီၤပသးလၢလၢပှဲၤပှဲၤလံန့ၣ်ဒီး ပအဲၣ်ဒိးတဲဒ်န့ၣ်န့ၣ်လီၤ. ကဲတၢ်အိၣ်ဖှိၣ်န့ၣ်ဒီး ဒ်သိးယတဲတ့ၢ်လံလံ ပှၤတနီၤနီၤ အသ့ၣ်ညါဝဲ ဖုဘီန့ၣ်ဒီးလဲၤတၢ်တသ့လၢၤဘၣ်လံ KNU တသ့လၢၤဘၣ် ဘၣ်မနုၤလၢဘၣ်အိၣ်ခိးဒံးတၢ်ဘၣ်မၤဒံးတၢ်လဲၣ်. မ့ၢ်တၢ်ဆိကမိၣ်န့ၣ်တကမၣ်ဘၣ်. ဘၣ်ဆၣ်သနာ်က့ဒီးတၢ်လၢယအဲၣ်ဒိးတဲတမံၤန့ၣ်ဒီး အဝဲဒၣ် ဖုဘီ ခီပညီဒီးအတၢ်ဆၢကတီၢ်ဒ်သိးယတဲန့ၣ်လၢာ်လံ. တၢ်ဆၢကတီၢ်လၢာ်လံ မ့ၢ်တမၤတၢ်နီတမံၤလၢၤဘၣ်ဟီဒီး ကမျၢၢ်သ့ၣ်တဖၣ် ပမူပဒါအိၣ်လၢပကဘၣ်ဂဲၤဆၢထၢၣ်န့ၣ်လီၤ. ကမျၢၢ်သ့ၣ်တဖၣ် ပမ့ၢ်ဂဲၤဆၢထၢၣ်န့ၣ်ဒီး အဝဲဒၣ် state လၢပှၤဒါလီၤပာ်လံအီၤဝဲန့ၣ်ဒီး ပလဲၤသ့ ပမူသ့. ဒ်သိး KTL အခဲန့ၣ်ဒီး အိၣ်ဒၣ်က့ၤလၢဒ်သိးကဲထီၣ်လံ, ကလဲၤဒၣ်ကျဲန့ၣ်ကဲထီၣ်လံ ဒီးဘၣ်သ့ၣ်အခိၣ်နၢ်သ့ၣ်တဖၣ်န့ၣ် မ့ၢ်ဒၣ်ပှၤလၢဃုထၢထီၣ်အီၤ ဃုထၢလိာ်အသးအဃိန့ၣ်ဒီး အဝဲဒၣ် အခီပညီန့ၣ်ဒီး ဘၣ်သ့ၣ်သုတဘၣ်သူၣ်ဘၣ်သးဘၣ်ကိး နာ်သက့န့ၣ်ဒီး မ့ၢ်ဟဲက့ၤလၢ သုမ့ၢ်တူၢ်လိာ်ဝဲဒၣ် ထံဖိကီၢ်ဖိတၢ်ဃုထၢန့ၣ်ဒီး ပမၤသ့, တၢ်သ့ၣ်တဖၣ်န့ၣ်လၢပဂီၢ်တမ့ၢ်တၢ်ကီတၢ်ခဲဘၣ်. အဃိန့ၣ်ဒီး ပအဲၣ်ဒိးတဲန့ၣ်ဒီး တၢ်ခဲလၢာ်ခဲဆ့အိၣ်ကတဲာ်ကတီၤသးလၢပှဲၤလံ. နာ်က့ဒီး ဖုဘီလၢကမျၢၢ်အိၣ်ခိးကွၢ်အီၤဝဲန့ၣ်ဒီး မ့ၢ်ဂဲၤဆၢထၢၣ်ပြူၢ်န့ၣ်ဒီး တၢ်တမံၤဃီ ဒီးတၢ်လၢအလီၢ်ခံမ့ၢ်တအိၣ်လၢတၢ် ဘံဘူဆးဃာ်တၢ်နၢအုၣ်နၢပူၤမ့ၢ်တအိၣ်နီတမံၤလၢၤဘၣ်န့ၣ်ဒီး တနံၤဃီဒီး တၢ်ခဲလၢာ်န့ၣ် KTLA န့ၣ်မ့ၢ်တၢ်တမံၤဃီန့ၣ်လီၤ. KTLA မ့ၢ်တၢ်တမံၤဃီန့ၣ် ပအဲၣ်ဒိးဒုးသ့ၣ်ညါကမျၢၢ်ကန့ၣ် နာ်သက့န့ၣ်ဒီး အဝဲကဂဲၤဆၢထၢၣ်အတဒိကနၣ် KNU က့ၤဘၣ် ဒီးကဂဲၤဆၢထၢၣ်က့ၤလၢအကစၢ်ကျိၤအကျဲက့ၤ ဒီးကလဲၤသုးခိၣ်ကျၢၢ်ဒါကလဲၤလၢအကျိၤအကျဲက့ၤ အဝဲန့ၣ်ဒ် တၢ်ဘျုးအဖှိၣ်တအိၣ်လီၤတံၢ်လီၤဆဲးနီတမံၤဘၣ်. အဃိန့ၣ်ဒီး ဒ်သိးယတဲတ့ၢ်န့ၣ်လံ နဟီၣ်ကဝီၤလၢနပၢအီၤန့ၣ်န့ၣ်ဒီး နအိၣ်ဒီးတၢ်စိတၢ်ကမီၤလၢပှဲၤဒီး နမၤတၢ် နခီပညီန့ၣ်ဒီး နပၢအီၤမ့ၢ်န့ၣ်န့ၣ်ဒီး နမၤတၢ်န့ၣ်ဒီး အတယါဝံၤဒိၣ်န့ၢ်ဒံး ဟီၣ်ကဝီၤလၢနပၢအီၤန့ၣ် အဒိၣ်န့ၢ်ဒီး ဘိၣ်ဆံသူၣ်ခဲန့ၣ် မ့ၢ်ဝံၤတ့ၢ်ပၢဝဲန့ၣ်လီၤ. ပၢဘၣ်ဟံးဃာ်ဘၣ် အဃိဒီးအဝဲသ့ၣ်မ့ၢ်အဲၣ်ဒိး ခဲဒီးဒ်သိးဘိၣ်ဆံသူၣ်န့ၣ် အပှ့ၤကျိပှ့ၤဝၣ်သးဒိၣ်န့ၢ်ဒံး KNU န့ၣ် မ့ၢ်တဲတၢ်ကတိၤလဲၣ်န့ၣ် အဲၣ်ဒိးလဲၤကတိၤဒီး ထံကီၢ် KNU အဲၣ်ဒိးလဲၤကတိၤဒီး အဝဲဒၣ် ယိၤမ့ၢ်ဂ့ၤ ပယီၤမ့ၢ်ဂ့ၤဒီး ဘိၣ်ဆံသူၣ်တၢ်ခွဲးတၢ်ယာ်ဝဲခဲလၢာ် ခီပညီအဝဲဃ့ၢ် ဃ့ၢ်ဝဲဒၣ်လၢ KNU ဖီခိၣ်န့ၣ် ပတဲသ့လီၤ. မ့ၢ်တဲလၢတၢ်ကတိၤလၢအလၢာ်န့ၣ် အဃိန့ၣ်ဒီး ခီဖျိဖဲတဲဒၣ်တၢ်ကရၢကရိ အဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ဒ်သိးလၢ အသုတကဲထီၣ်ဂ့ၤဒ်အံၤတဂ့ၤအဂီၢ်န့ၣ် ပဖုဘီန့ၣ်ဒီး အသုတမၤဝဲဒ်သိး တၢ်ဒ်တဂ့ၤအဂီၢ်န့ၣ် အဃိဒီး ကဘၣ်ဟဲက့ၤဖီၣ်လီၤစုန့ၣ်ဒီး ကတဲာ်ကတီၤသးလံ, ကဘၣ်မၤသကိးတၢ်သူၣ်ထီၣ်က့ၤဒီး ကတဲာ်ကတီၤလံ, ထံဖိကီၢ်ဖိဒီးအိၣ်ကတဲာ်ကတီၤသးလံ, တၢ်ခဲလၢာ်န့ၣ် အိၣ်ကတဲာ်ကတီၤသးလၢပှဲၤလံ, အိၣ်ဒီးလၢတၢ်ကဘၣ်မၤဝံၤဂ့ၤန့ၣ်လီၤ. အဃိဒီးပလိၣ်ဘၣ်က့ၤကမျၢၢ်ထံဖိကီၢ်ဖိလၢကဆီၣ်ထွဲဒီးနုာ်လီၤဟ့ၣ်ဂံၢ်ဘါ ကတိၤသကိးတၢ်ဃူတၢ်ဖိး လၢခိၣ်နၢ်တဖုဒီးတဖု ယၤယတၢ်ဘၣ်မးဘၣ်လီၤ နဖုတဘၣ်ဘၣ်န့ၣ်ဒီး ဆိလီၤကမၤကန့ၣ် နအီၣ်တဘၣ်တသ့ဘၣ်. အဃိန့ၣ်ဒီး ဒ်သိးလၢနၤတၢ်ဘၣ်ဒ်သိးယတဲတ့ၢ်န့ၣ် ပအဲၣ်ဒိးပဆီၣ်ထွဲ KTLA မ့ၢ် ပဝဲပဆီၣ်ထွဲ KNU DKBA PC မ့ၢ်ဂ့ၤန့ၣ်ဒီး ပဝဲပှၤသးစၢ်သ့ၣ်တဖၣ်န့ၣ် ပကဘၣ်နုာ်လီၤပာ်ဃုာ်ဂီၢ်ဃုာ်လၢတၢ်သူၣ်ထီၣ်က့ၤကီၢ်သူလ့ၤတဘ့ၣ်အံၤ ပကဟဲက့ၤလၢတၢ်ဃုထၢအခီၣ်ထံး ဘၣ်သ့ၣ်လၢအခီၣ်ထံးန့ၣ် ကကဲဝဲဒၣ် regime လီၤ. ခီပညီန့ၣ်ဒီး လၢကီၢ်သူလ့ၤဘ့ၣ်ကဟဲက့ၤထီၣ်အဂီၢ်ဒီး ဘၣ်သ့ၣ်သ့ၣ်ခိၣ်နၢ်ဒိၣ်ထီၣ်ဘၣ်ကဃုထၢလိာ်သး အဒိန့ၣ်ဒီး ဖုဘီကကဲကီၢ်ခိၣ်န့ၣ် ဖုနၢၤဒါကကဲကီၢ်ခိၣ်ခံဂၤ ပှၤကဃုထၢဘၣ်ကၢ ခီပညီဒီး regime ကန့ၣ်ကအိၣ်ဝဲဒၣ် ခီပညီတၢ်ဃုထၢအသး dictator ခီပညီမ့ၢ်ကွၢ်က့ၤလၢလဲၤဝဲဒၣ်ဒ်သိး dictatorship န့ၣ်လီၤမး. နာ်သက့န့ၣ်ဒီး ကမ့ၢ်ဝဲဒၣ်တဘျီအဂီၢ် လၢတၢ်ရဲၣ်တၢ်ကျဲၤဆီလီၤပာ်လီၤကျၢၤလံန့ၣ်ဒီး ကဟဲက့ၤဝဲဒၣ်လၢထံဖိကီၢ်ဖိအတၢ်ဃုထၢန့ၣ်ဒီးလီၤတံၢ်လီၤ. အဃိန့ၣ်န့ၣ် ပတဘၣ်သးဆံးသးဟးဂီၤလၢ အဝဲဒၣ်ခီပညီဒီးဖုဘီန့ၣ်ဒီး အိၣ်ဝဲဒၣ်လၢ KNU အတၢ်တီခိၣ်ရိၣ်မဲ အဖီလာ်အဃိန့ၣ်ဒီး မၤဒ်န့ၣ်ဒ်န့ၣ်ဃီဒီး ကွံာ်အီၤ လီၤကရဲလၢာ်လံန့ၣ်ဒီး တလိၣ်သးဆံးဒံးဘၣ်. ဒီးဘၣ်ဆၣ်ဒီးမ့ၢ်ထုးတၢ်ဆၢကတီၢ်မ့ၢ်ယံာ်ယံာ်ယံာ်ဒ်မ့ၢ်လီၤ. တၢ်ဘၣ်ယိၣ်သ့ၣ်တဖၣ်လၢထီၣ်ပှဲၤထီၣ် နာ်က့ခဲကဲဒ် ကသါဝဲသ့ဒံးမ့ၢ်နီၢ်ဒံး အစုအခီၣ်န့ၣ် အစုန့ၣ်ခံခီန့ၣ်ထူၣ်ဖျဲးဒံး အခီၣ်န့ၣ်ဘၣ်သ့ၣ်တခီန့ၣ်ထူၣ်ဖျဲးဒံး ကလီၤဖိတခီဒံးလီၤ ခီဖျိလၢ လီၤဖိတခီစံးတၢ်န့ၣ်ဒီး တၢ်တမံၤန့ၣ် အဝဲအိၣ်လၢ KNU တၢ်တီခိၣ်ရိၣ်မဲအဖီလာ် ခံတခါတခါန့ၣ် KNU န့ၣ်အိၣ်ဝဲဒၣ်လၢ ကီၢ်ပယီၤအထံရူၢ်ကီၢ်သဲးအဖီလာ် အဃိန့ၣ်ဒီး အဝဲမ့ၢ်တၢ်တခါလၢတၢ်ထုးလီၤအီၤသ့ ဒီးပှၤလၢအအိၣ်လၢအလီၢ်ခံ ပှၤကူၣ်ဘၣ်ကူၣ်သ့မ့ၢ်ဂ့ၤ ပှၤသ့ၣ်တဖၣ်န့ၣ်မ့ၢ်ဒၣ်အါတက့ၢ်ပှၤကတိၤဝဲဒၣ်တၢ်လၢ ကီၢ်ပယီၤအထံရူၢ်ကီၢ်သဲး တၢ်ထဲသိးတုၤသိး တၢ်တီတၢ်တြၢ်သ့ၣ်တဖၣ် အဝဲန့ၣ်ပအဲၣ်ဒိးတဲန့ၣ်ဒီး အဝဲဒ်သိးလၢကမျၢၢ်တၢ်ဘၣ်ယိၣ်သ့ၣ်တဖၣ်န့ၣ်ဒီး ဒ်သိးကလီၤမၢ်ရ့အဂီၢ်န့ၣ်န့ၣ် ဒီးတၢ်ဘၣ်ယိၣ်သ့ၣ်တဖၣ် သုတလဲၤတုၤလၢတၢ်ဘၣ်ယိၣ်နီၣ်ထီၣ်အဂီၢ်န့ၣ် နၤယၤပမူပဒါအိၣ်လၢ ပကဘၣ်နုာ်လီၤဒီးကတိၤဒီးဟ့ၣ်ဂံၢ်ဘါပခိၣ်ပနၢ်လၢလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ပှၤသးစၢ်သ့ၣ်တဖၣ် ပမ့ၢ်ပှၤရ့ဒိၣ်ဒိၣ်မး လၢပစိၤဆၢကတီၢ်ခဲအံၤန့ၣ်လီၤ. ခဲအံၤဒ်ပှၤတနီၤက့ၤလီၤဒီးဟံးတၢ်ခွဲးတၢ်ယာ်အိၣ်, ဟံးတၢ်ခွဲးတၢ်ယာ်လၢခီဖျိလီၤ ဒ်အံၤဘၣ် ထံကီၢ်ပဒိၣ်တအိၣ်နီတဘ့ၣ်ဘၣ်အဃိန့ၣ်ဒီး ပှၤသးစၢ်လၢအသးအိၣ်မၤဝဲဒၣ်မုၢ်ကျိၤဝဲၤကွာ်မ့ၢ် အသးစၢ်လၢသးစၢ်ဃုဝဲဒၣ်တၢ်ဘျုးတၢ်ဖှိၣ်လၢ ပှၤကလုာ်အဖီခိၣ်မၤစၢၤပှၤကလုာ်လီၤ. ဒ်သိးတၢ်ကကဲဘျုးကဲဖှိၣ်ခံကပၤလၢာ်တဘျီဃီန့ၣ် ပှၤသးစၢ်တနီၤနုာ်လီၤဒီးမၤဃုဝဲဒၣ်အိၣ်, အဝဲတမ့ၢ်အဝဲသ့ၣ်အတၢ်ကမၣ်ဘၣ်. ပှၤသ့ၣ်တဖၣ်အံၤအသးမ့ၢ်အိၣ်မၤတၢ်ဒ်န့ၣ် မုၢ်တနံၤလၢပထံအိၣ်ကီၢ်အိၣ်န့ၣ် ပှၤသ့ၣ်တဖၣ်ပသူအီၤသ့လီၤ. အဲၣ်ဒိးမၤတၢ်ဒ်လဲၣ်န့ၣ်ဒီး ပကဘၣ်အိၣ်လၢတၢ်သိၣ်တၢ်ဘါဘၣ်ဖီၣ်ဝဲဒၣ် economies အတၢ် တၢ်လီဒီး economies န့ၣ် အထီဘိန့ၣ်န့ၣ် အဝဲလဲၤကတြၢၤလီၤ. ဒီးအဃိန့ၣ်န့ၣ် တၢ်သ့ၣ်တဖၣ်န့ၣ်ဒီး ပတလိၣ်ဘၣ်ကိၢ်ဘၣ်ဂီၤလၢပှၤက့ၤလီၤမၤအီၣ်မၤဆးဒ်န့ၣ်ဒီး တလိၣ်ပဖၢနုာ်လၢပခိၣ်နူာ်ဘၣ်. ဖၢနုာ်လၢပခိၣ်နူာ် ပကဟဲက့ၤစိာ်ပှၤသ့ၣ်တဖၣ်အံၤလၢကၠီနီၢ်ခိၣ်တဖျၢၣ်ဃီကသ့အဂီၢ်ဒ်လဲၣ်န့ၣ်ဒီး တၢ်ဂ့ၢ်မိၢ်ပှၢ်တၢ်တၢ်မနုၤလဲၣ်. ကီၢ်သူလ့ၤပဒိၣ် ကီၢ်သူလ့ၤပဒိၣ်ကအိၣ်ဒီးတီတီတြၢ်တြၢ် မုၢ်မုၢ်နီၢ်နီၢ် လၢအတပူၤဖျဲးဒီးတၢ်ဃ့ၢ်သံမီၢ်ကျါန့ၣ် မ့ၢ်ပမူပဒါန့ၣ်လီၤ. ထီဘိယတဲတ့ၢ်လီၤ. KNU ပှၤဂၤခိးကွၢ်လၢ်အီၤ လၢကဂဲၤဆၢထၢၣ်ကဆီတလဲ 2025 ဒၣ်ဝဲသ့ၣ်အၢၣ်လီၤဝဲ ပနၢ်ဟူလံဒ်န့ၣ် မ့ၢ်တအၢၣ်လီၤဝဲဘၣ်ဒီး ဖုဘီဒီးကဂဲၤဆၢထၢၣ် ဒီးလၢကဂဲၤဆၢထၢၣ်ဝဲန့ၣ်ဒီး အခီပညီန့ၣ်ဒီး မ့ၢ်ဂဲၤဆၢထၢၣ်ကီၢ်သူလ့ၤထံးလ့ကီၢ်သဘျ့န့ၣ်ဒီး အဝဲပနုာ်လီၤတဲသကိးတၢ် ပှၤလၢအိၣ်လၢ KTLA မ့ၢ်ဂ့ၤနီၤ KTLA လၢဆီၣ်ထွဲဖုနၢၤဒါမ့ၢ်ဂ့ၤ တၢ်သ့ၣ်တဖၣ်န့ၣ်ဒီး ပကဘၣ်ဆ့ၣ်နီၤဒီး ပကဘၣ်တဲသကိးလီၤတံၢ်လီၤဆဲး ပကဘၣ်နၢ်ပၢၢ် လၢပှၤလၢအကလဲၤလၢကီၢ်သူလ့ၤဝဲန့ၣ်ဒီး ခီပညီန့ၣ်ဒီး ဖုဘီမ့ၢ် ပဖုနၢၤဒါမ့ၢ် ပှၤရ့ဒိၣ်လီၤ. နာ်က့ဒီးပှၤသုတမ့ၢ်လၢ ဖုနၢၤဒါဘၣ်လဲလဲ မ့ၢ်ဖုဘီဘၣ်လဲလဲ တၢ်သ့ၣ်တဖၣ်န့ၣ်ဒီး အတမ့ၢ်လၢၤဘၣ်. အဃိန့ၣ်ဒီး သုတအိၣ်ဒ်န့ၣ်အဂီၢ်တဂ့ၤန့ၣ်ဒီး တၢ်ပာ်သူၣ်ပာ်သးဒ်န့ၣ် သုတအိၣ်တဂ့ၤအဂီၢ်န့ၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. သုအိၣ်ဒီးသုတၢ်ခွဲးတၢ်ယာ်လၢလၢပှဲၤပှဲၤ မျးကယၤပှဲၤပှဲၤလၢသုကဆီၣ်ထွဲဒၣ် KTLA န့ၣ်လီၤ. ဒီးသုတၢ်ခွဲးတၢ်ယာ်အိၣ်ဝဲဒၣ်လၢလၢပှဲၤပှဲၤလၢသုကဆီၣ်ထွဲဝဲဒၣ် KNU, KNLA, KKKK ခဲလၢာ် သုတၢ်ခွဲးတၢ်သ့ၣ်ယာ်အိၣ်ပှဲၤပှဲၤနီၤ. ဘၣ်ဆၣ်ဒီးခဲခဲန့ၣ်ဒီး ယသးအိၣ်လၢသုဝဲသုကတဲာ်ကတီၤသုသးလၢ ပျဲၢ်စီၤလၢကဟဲထီၣ်သီသီတဘ့ၣ် ဒ်သိးလၢ အိၣ်တ့ၢ်လံအကဒုကယီၢ်, ဒီးအိၣ်တ့ၢ်လံအကဒုကယီၢ်ဝဲအံၤဒီး အမိၢ်လံၤမိၢ်ပှၢ်နီၢ်နီၢ်ကီၢ်ကီၢ် ကပိာ်ထီၣ် ကပိာ်ဖးသးကလီဒီးန့ၣ်ဒီး ပဝဲသ့ၣ်တဖၣ်ပကအိၣ်ကတဲာ်ကတီၤသးလၢတၢ်လၢာ်ဘူၣ်လၢာ်စ့မ့ၢ်ဂ့ၤ တၢ်ကျိၣ်စ့တၢ် ခဲန့ၣ်ပဘၣ်ကတဲာ်ကတီၤသးအါဒၣ်ဝဲန့ၣ်. အဃိန့ၣ်ဒီး ဖဲန့ၣ်ဘျီထံကီၢ်ပဒိၣ်ပှၤမူဒီး ဝဲဒၣ်န့ၣ်ဒီး ပတၢ်ဖံးတၢ်မၤဒီး အပတီၢ်ကဒီး အဒိန့ၣ်ဒီးခဲဒီး ဘၣ်မနုၤလၢ ယတဲဝဲဒၣ်ဒ်လဲၣ်န့ၣ်ဒီး ဘၣ်မနုၤထံကီၢ်ပဒိၣ် ထံကီၢ်ပဒိၣ် ကီၢ်သူလ့ၤအပဒိၣ်ကဘၣ်အိၣ်ထီၣ်န့ၣ်ဒီး ကီၢ်သူလ့ၤပဒိၣ်အိၣ်ထီၣ် လၢပယီၤတပျံၤပယီၤတပာ်ကဲဘၣ်န့ၣ်ဒီး အခီပညီအကလီကလီလီၤ. အစံးတၢ်န့ၣ်န့ၣ် ကီၢ်သူလ့ၤပဒိၣ်လၢကဘၣ်အိၣ်ထီၣ်ဝဲန့ၣ်ဒီး ကဘၣ်အိၣ်ဒီးအမိၢ်လံၤမိၢ်ပှၢ်လီၤတံၢ်လီၤဆဲးလၢတၢ်ယူးယီၣ်ပာ်ကဲအီၤလၢထံဖိကီၢ်ဖိမ့ၢ်ဂ့ၤ, တၢ်ယူးယီၣ်ပာ်ကဲအီၤလၢ ထံဂုၤကီၢ်ဂၤမ့ၢ်ဂ့ၤ, နပအဲၣ်ဒိးတဲဒ်န့ၣ်. အဃိန့ၣ်ဒီး ဖုဘီတၢ်ရဲၣ်တၢ်ကျဲၤန့ၣ်မ့ၢ်ဒၣ်ဒ်န့ၣ်လီၤ. ပကတဲသုတီတီဖျိဖျိဖျါဖျါ ဒ်န့ၣ်န့ၣ်လီၤ. အဃိန့ၣ်ဒီး ဖုနၢၤဒါလၢအိၣ်တ့ၢ်ပာ်လံ တၢ်ကဒုကယီၢ်ဝဲန့ၣ်ဒီး ဒ်သိးကကဲတၢ်တမံၤဃီဝဲန့ၣ်ဒီး ပပာ်သးလဲၤလဲၤ ဆိကမိၣ်သကိးတၢ်ထီထီ, အဝဲန့ၣ်န့ၣ် ပအဲၣ်ဒိးကတိၤသကိးတၢ်ကန့ၣ်န့ၣ်လီၤ. ပအဲၣ်ဒိးတဲသကိးတၢ်န့ၣ်လီၤ. ခဲအံၤဒီးတလိၣ်ပဘၣ်ဒုးပယီၤအါအါဂီၢ်ဂီၢ်ထဲန့ၣ်ညါဘၣ်. ဟံးန့ၢ်ဟီၣ်ကဝီၤမ့ၢ် ဖဲအကြၢး အဒိဒီးကီၢ်သူလ့ၤပဒိၣ်မ့ၢ်အိၣ်ထီၣ်လံန့ၣ်ဒီး ပယီၤန့ၣ်ဒီးကအ့ၣ်လိာ်တိၢ်နါလိာ်သး ကမၤသံလိာ်သးဆံးအါလဲၣ်န့ၣ် ယတိၢ်တဘၣ်ကွၢ်မးတဘူၣ်ဘၣ်. သုနာ်သုတနာ်န့ၣ်ဒီး အဘၣ်တဘၣ်အီၤဒီး အကယၤပှဲၤပှဲၤန့ၣ် ပတတဲဘၣ်မး. ကီၢ်သူလ့ၤပဒိၣ်မ့ၢ်အိၣ်ထီၣ်လံဘျီန့ၣ်ဒီး အဝဲသ့ၣ်ပယီၤပဒိၣ်ပပှၢ်ကၠီ အိၣ်ဒီးမူစိကမီၤသ့ၣ်တဖၣ်န့ၣ် ကပာ်ဒ့ၣ်ပာ်ကမၣ်လိာ်သး အါဂီၢ်ဂီၢ်လီၤ. ခီဖျိသုမၤဒ်န့ၣ်အဃိန့ၣ် နထံၣ်ပှၤတဖုန့ၣ် ဂဲၤဆၢထၢၣ်လံ လဲၤလၢထံသဘျ့ကီၢ်သဘျ့လံ ဘူးဒီးအဃိန့ၣ်ဒီး နတၢ်ကမၣ် ယတၢ်ကမၣ်လၢနဖုတဲလၢနၤ ကအ့ၣ်လိာ်သးကမၤသံလိာ်သးပှၤကညီန့ၣ်န့ၣ် ပတဘၣ်ထွဲလၢအဝဲသ့ၣ်အကမၣ်ဒၣ်ဝဲ. မ့ၢ်ပှၤကညီန့ၣ် တၢ်မ့ၢ်ကဲထီၣ်အသးဖဲန့ၣ် တၢ်မုၢ်လဲၤဆှံအသးအိၣ်တနီၤ. အဃိန့ၣ်ဒီး ဒ်သိးလၢသု ခဲအံၤန့ၣ် သုကတဲာ်ကတီၤလိာ်သးဒ်သိး သုတလဲၤဆှံသုသးလၢတၢ်လီၢ်ဖဲန့ၣ်တဂ့ၤအဂီၢ်န့ၣ်ဒီး ယတဲဆိတၢ် ဒီးယကတိၤဆိတၢ်ဂ့ၢ်ဝဲအံၤ ဘၣ်မနုၤလဲၣ် ကီၢ်သူလ့ၤပဒိၣ်မ့ၢ်အိၣ်ဒီးန့ၣ် ပယီၤတကိးပယီၤကမၤသံလိာ်က့ၤအသး အဝဲန့ၣ်ကအ့ၣ်လိာ်တိၢ်နါလိာ်အသးန့ၣ်ဒီး ယအဲၣ်ဒိးဒုးသ့ၣ်ညါက့ၤခဲန့ၣ် အဃိဒီး သုမ့ၢ်အဲၣ်ဒိးလၢ ပယီၤကဒဲမၤသံလိာ်အသးန့ၣ်ဒီး ဒိဒီးကီၢ်သူလ့ၤပဒိၣ်လၢအတီအတြၢ် ထံဖိကီၢ်ဖိသ့ၣ်တဖၣ်ဂဲၤဆၢထၢၣ် မၤဂ့ၤပကစၢ်တၢ်မၤ, နမ့ၢ်မၤနကစၢ်တၢ်မၤန့ၣ် ပှၤဂၤကမၤတၢ်မၤ, ပှၤဂၤမ့ၢ်တမၤဘျီ ပှၤဂၤကအ့ၣ်လိာ်အသး. ကီၢ်သူလ့ၤပဒိၣ်မ့ၢ်အိၣ်ထီၣ်က့ၤန့ၣ်န့ၣ် ပယီၤန့ၣ်ကလီၤဖးတဘျုးဖု, ဒီးပှၤကညီန့ၣ် ကဟဲက့ၤအိၣ်က့ၤတဖုဃီ. ခဲခဲန့ၣ် ခီဖျိလၢပှၤကညီအပဒိၣ်တအိၣ်ဘၣ်အဃိန့ၣ်ဒီး ပယီၤန့ၣ်အိၣ်တဖု, ပှၤကညီအိၣ်အဖု 100, ဒီးပှၤကညီန့ၣ်မၤသံလိာ်သး. အဃိန့ၣ်ဒီး ပယီၤန့ၣ်ဒီး ဘၣ်တဲအနးန့ၢ်ပပှၤကညီဒံး, ပပှၤကညီန့ၣ် ခီဖျိတၢ်ဆီၣ်တံၢ်မၤနၢၤအဃိန့ၣ်ဒီး တသ့ဘၣ်. မ့ၢ်ပယီၤန့ၣ်ဒီး အတၢ်ခွဲးတၢ်ယာ်အိၣ်လံမး အ့ၣ်လိာ်အသးထဲန့ၣ်န့ၣ် ပမ့ၢ်ဂဲၤအီၤလၢပကစၢ်ထံရူၢ်ကီၢ်သဲး ပမ့ၢ်တမၤဃုာ်လီၤနီတမံၤဒီး ကီၢ်ပယီၤန့ၣ်တလိၣ်မး ကမ့ၢ်လဲၤပၢန့ၣ်ပၢတမုာ်လၢၤဘၣ်ဟီ, တလိၣ်နကတိၤဘၣ်ဃးလၢန federal ခဲခဲအံၤဘၣ်. ယအဲၣ်ဒိးတဲန့ၣ် အဃိဒီးထီဘိယၤန့ၣ် ယတထီဒါ federal ဘၣ်ဒီး ယတဟ့ၣ်ဂံၢ်ဘါဘၣ်. မ့ၢ်ပှၤလၢကတိၤဒီး independent ကလဲၤ ပှၤကညီထံသဘျ့ကီၢ်သဘျ့န့ၣ်ဒီး ထီဘိဒီးယတၢ်သူၣ်ပိၢ်သးဝး နတဲဒီနံၤကနၣ်ဒီနံၤကဲ, တဲဒီနၤကနၣ်ဒီနံၤကဲ, ဒီနၤကဲ. အဃိန့ၣ်ဒီး အဝဲအံၤမ့ၢ်တၢ်လၢယအဲၣ်ဒိးတဲဒီးဒုးသ့ၣ်ညါက့ၤ အဝဲဒၣ် ကမျၢၢ်ထံဖိကီၢ်ဖိလၢအဝဲဒၣ်ဟဲနုာ်လီၤကွၢ်တၢ်, ထံဖိသကိးဖိလၢဟဲနုာ်လီၤကွၢ်တၢ်သ့ၣ်တဖၣ် တၢ်သးဆံးသးဟးဂီၤလီၤတူာ်နီတစဲးဘၣ်. ပအဲၣ်ဒိးဒုးသ့ၣ်ညါက့ၤသုဝဲဒၣ်ဒ်န့ၣ်န့ၣ်လီၤ. ပဖုဘီ ကျဲးစၢးဝဲဂ့ၤကတၢၢ်လံ, တိၢ်ဆါခီၣ်ဆါအသးဒီးခီၣ်နၢအုၣ်အသး လဲၤလၢ DKBA ကျါ BGF ကျါ PC ကျါ, လဲၤလီၤလၢသုးက့လွံၢ် ဟဲက့ၤထီၣ်တဘျီဘျီ ပှၤအ့ၣ်လိာ်တိၢ်နီၣ်အသး ပှၤတဲမံမံမျိုးမျိုးန့ၣ်လီၤ. ဒီးခိၣ်နၢ်တနီၤနီၤန့ၣ်ဒီး ယတဲလံန့ၣ် ဒ်သိးလၢဖုဘီန့ၣ်ဒီး အဝဲဒၣ် ပှၤကွၢ်အီၤတမုာ်ဘၣ်အိၣ်ဒီဒူၣ်လီၤ. မ့ၢ်တဲလၢတၢ်ကတိၤလၢာ်န့ၣ် အဒိန့ၣ် အဝဲမ့ၢ်လဲၤတၢ်လီၢ် အဒိန့ၣ် လၢညါပနၢ်ဟူ ဖုဘီမ့ၢ်လဲၤလီၤသုးက့လွံၢ်ဒီး မ့ၢ်ကဲထီၣ်ပှၤကျါန့ၣ် အ့ၣ်လိာ်အသးလီၤနၤ, ပနၢ်ဟူဒ်န့ၣ်, သုနၢ်ဟူဘူးဘၣ်. အတဲဖုဘီလဲၤလီၤလံဒီး ဟဲက့ၤဒီးပှၤအ့ၣ်လိာ်သး အဃိဒီးပှၤတနီၤအိၣ်ဒံးလၢအသူၣ်တမုာ်သးတမုာ်ဖုဘီ အဃိဒီး ဒ်သိးလၢပှၤကထံၣ်ကမၣ်ဖုဘီ ဒ်သိးဖုဘီဝဲန့ၣ်ဒီး ပှၤသုတစဲးအီၤတဂ့ၤအဂီၢ်န့ၣ်ဒီး အဝဲဒၣ် ဖုဘီလဲၤကတိၤတၢ်ဃူတၢ်ဖိး တၢ်လဲၤထီၣ်လဲၤထီနာ်က့ မ့ၢ်ကဲပှၤတကျါန့ၣ် ဘၣ်မၤဒ်လဲၣ်, ဒ်သိးလၢကမျၢၢ်ထံဖိကီၢ်ဖိန့ၣ် ကထံၣ်ကမၣ်ဒ်လဲၣ်, ဒ်သိးလၢအဝဲသ့ၣ်တဖၣ် ဖုဘီဟဲဘျီယါဒ်သိးအတၢ်ကတိၤန့ၣ်ဒီး ဒ်သိးအကကဲထီၣ်ဝဲဒၣ်တၢ်ထီဒုၣ်ထီဒါတခါခါလၢ ကသုးလၢအဂုၤအဂၤအဂီၢ်မ့ၢ်ဂ့ၤ, ဒ်သိးပတဲဒိ KNLA ဘၣ် KTLA အဂီၢ်မ့ၢ်ဂ့ၤန့ၣ်ဒီး ပှၤရဲၣ်ပာ်ကတဲာ်ပှၤကျါန့ၣ်ဒီး ဘၣ်ဃးလၢတၢ်သ့ၣ်တဖၣ်န့ၣ် မၤလိဘၣ်ဝဲအိၣ်, တၢ်ရ့ဒီးပယီၤဖးယံာ်လၢအဃိန့ၣ်ဒီး နာ်က့တၢ်သ့ၣ်တဖၣ်ဒ်ဘံၣ်ဘံၣ်ဘၢဘၢတန့ၢ်လၢၤဘၣ်. ဒီးဒ်သိးပတဲတ့ၢ်န့ၣ် ပ KNU ပဖုဘီလၢအခီပညီဒီး ခိးကွၢ်လၢ်လၢ KNU ကမၤတၢ် ဒီး KNU ကမၤတၢ်ဝဲန့ၣ်န့ၣ် မ့ၢ်တမၤဘၣ်န့ၣ် ဖုဘီမ့ၢ်ဂဲၤဆၢထၢၣ်န့ၣ်န့ၣ် ဖုဘီမ့ၢ်ဂဲၤဆၢထၢၣ်သပှၢ်ကတၢၢ်န့ၣ်န့ၣ် ဖုဘီန့ၣ်အတလိၣ်ဘၣ်ပျံၤဒီး တဘျီဆူအဘျီန့ၣ်ဒီး တၢ်ကတိၤလၢယတဲတ့ၢ်တလီၢ်လီၢ်တလီၢ်လီၢ် တဲတ့ၢ်ထီဘိ, တဲတ့ၢ်တလီၢ်လီၢ်တလီၢ်လီၢ်, တၢ်ကတိၤလၢယသူအါကတၢၢ်န့ၣ် တလီၢ်လီၢ်တလီၢ်လီၢ်, အဝဲန့ၣ်နမ့ၢ်ကနၣ်အံၤတၢ်ကစီၣ်န့ၣ်ဒီးအိၣ်ဝဲဒၣ်ကိးခါဒဲးလီၤ. မ့ၢ်တတဲဘၣ်န့ၣ်ဒီး တၢ်ကစီၣ်ဒီတဘ့ၣ်ညါန့ၣ်ဒီး ကဲထီၣ်ဂၤလၢကဲတၢ်ကလီကလီ, အဃိန့ၣ်ဒီး တၢ်တလီၢ်လီၢ်တလီၢ်လီၢ် ယသကိးတဲယၤအိၣ်ဒီဒူၣ်အံၤ ပှၤတမၤတလီၢ်လီၢ်လၢၤန့ၣ် ဘျဲၣ်နာ်က့တလီၢ်လီၢ်လၢၤန့ၣ် အဝဲန့ၣ်လီၤအပီကတၢၢ် အဝဲန့ၣ်လီၤပျံၤ, အဝဲန့ၣ် တၢ်ကမၤတၢ်န့ၣ် တၢ်ကတိၤတဖျၢၣ်န့ၣ်လီၤ. အဃိန့ၣ်ဒီး အဒိန့ၣ်န့ၣ် ခဲခဲန့ၣ်န့ၣ် ဖုဘီန့ၣ်ဒီး အဝဲခီမ့ၢ်အိၣ်ဒီးတၢ်အါတိအါနၢ်ဒီး ခီဖျိမၤတ့ၢ်လံတၢ်လၢ KNU တၢ်ပၢၢ်ဆၢအနံၣ်တုၤအံၤဒီး ပှၤဃုထၢထီၣ် ဒီးကြၢးဝဲဘၣ်ဝဲ ကၢကိၣ်ဝဲဒၣ် အဃိဒီးအဝဲမ့ၢ်မၤဝဲဒၣ်တၢ်မၤလၢအသီအံၤ လၢမ့ၢ်တဒိကနၣ်ဝဲဒၣ်ခိၣ်နၢ်သ့ၣ်တဖၣ်အကလုၢ်န့ၣ် အဝဲသ့ၣ်တူၢ်ဘၣ်ဝဲဒၣ်လၢအမၤကမၣ်တၢ်, အတူၢ်ဘၣ်ဝဲဒၣ်လၢအမၤကမၣ်ဝဲဒၣ်တၢ်ဘျၢဝဲအံၤ, မၤကမၣ်ဝဲအပှၤကလုာ်အဝဲအံၤ ဒီးမၤကမၣ်ဝဲဒၣ်တၢ်ကရၢကရိဝဲအံၤ, အနီၢ်ကီၢ်ဒ်တၢ်ဝဲန့ၣ်ဒ်တဘၣ်ဘၣ်, တၢ်ဆိကမိၣ်ဝဲန့ၣ်ဒီး မ့ၢ်ကွၢ်တကပၤဒ်ဘၣ် ဒီးက့မ့ၢ်ကွၢ်တမ့ၢ်တၢ်မ့ၢ်တၢ်တီနီၢ်နီၢ်တကပၤန့ၣ်တဘၣ်ဘၣ်. အဝဲန့ၢ်ဘၣ်လီၢ်လၤဝဲမ့ၢ်ဝဲဒၣ်လၢ ခိၣ်နၢ်တၢ်ကရၢကရိပာ်ထီၣ်အီၤလီၤ. တမ့ၢ်ထံဖိကီၢ်ဖိကမျၢၢ်ပာ်ထီၣ်အီၤဘၣ်. ပှၤလၢဟဲထီၣ်လၢ KNU ခိၣ်နၢ်ကိးနီၢ်ဂၤဒဲးန့ၣ် မ့ၢ်ဒၣ်ကစၢ်ဃုထၢဒီးတၢ်ကရၢကရိသ့ၣ်တဖၣ်ဃုထၢလိာ်သးလီၤ. ဖုဘီမ့ၢ်ဂဲၤဆၢထၢၣ်လၢကီၢ်သူလ့ၤအပူၤဒီး အဝဲဆှံမဲမ့ၢ်န့ၢ်ဘၣ်ဝဲန့ၣ် မ့ၢ်ဝဲဒၣ်ထံကီၢ်တၢ်ပာ်ပနီၣ် ထံဖိကီၢ်ဖိပာ်ပနီၣ် တၢ်လၤတၢ်ကပီၤ ဒိးန့ၢ်ဒံး အဒိးန့ၢ်ဒၣ်ခဲအဝဲမ့ၢ်ကဲထီၣ်ဝဲဒၣ် ကီၢ်သူလ့ၤ ပဒိၣ်ဖိတဂၤန့ၣ်ဒီး အဝဲမ့ၢ်တၢ်ဃုထၢလၢထံကီၢ် ထံဖိကီၢ်ဖိ, ခဲဒီးအဝဲကဲ KNU တမ့ၢ်ပဃုထၢဘၣ်, အကဲထီၣ်ဒုးယၤကီၢ်သူလ့ၤ သုးခိၣ်ကျၢၢ်ခံ ပတဃုထၢဘၣ်, အဝဲသ့ၣ်ကစၢ်တီၢ်လိာ်သးဖဲန့ၣ်လီၤ. အဃိဒီးတၢ်လုၢ်တၢ်ပှ့ၤဝဲအံၤဒီး ယဆိကမိၣ်သးလၢထိၣ်သတြီၤဝဲကဘၣ် နၢ်ပၢၢ်ဝဲလီၤတံၢ်လီၤဆဲး, အဃိန့ၣ်ဒီး တဘၣ်သးဆံးလၢနမၤကမၣ်ဘၣ် KNU တဂ့ၤ, တဘၣ်သးဆံးလၢ ခီဖျိနလီၢ်နလၤ နတစိၤမးလၢပှၤဟ့ၣ်နၤဝဲန့ၣ်ဒီး နကမၤကမၣ်ဘၣ်လၢ နကမၤတၢ်လၢအဂ့ၤဒိၣ်ဒီး နကသူၣ်ထီၣ်ကီၢ်သူလ့ၤပဒိၣ်န့ၣ်ဒီး နဆိကမိၣ်လၢ ပှၤကထံၣ်လၢနထုးဖးသးဒီး KNU, ပှၤကထံၣ်လၢနထုးဖးနသးဒီးတၢ်ကရၢ တၢ်ဆိကမိၣ်လၢအကမၣ်, တၢ်ဆိကမိၣ်လၢအဘၣ်စံးဒၣ်န့ၣ်ဒီး နဒိၣ်ထီၣ်ကီၢ်သူလ့ၤန့ၣ်မ့ၢ်တၢ်လၢအဘၣ်ကတၢၢ်, နဃုထၢတၢ်လၢအဘၣ်ကတၢၢ်, တၢ်နီၢ်နီၢ်ကတီၢ်လၢ UN platform န့ၣ်ဒီး အဝဲန့ၣ်နဃုထၢတၢ်လၢအဘၣ်ကတၢၢ်, တဘျီဃီဒီးပဃုထၢတၢ်လၢအဘၣ်ကတၢၢ်ဒီး ပဆိကမိၣ်ဂ့ၤလၢ ကဲထီၣ်က့ၤတၢ်လီၤမုၢ်လီၤဖး, ကဲထီၣ်က့ၤတၢ်ထုးဖးသးဒီးကရၢမိၢ်ပှၢ်, အဝဲန့ၣ်မ့ၢ်တၢ်ဆိကမိၣ်လၢအကမၣ်, ဒီးအတမၤလဲၤထီၣ်လဲၤထီပှၤဘၣ်န့ၣ် ပတဲသ့န့ၣ်လီၤ. အဃိန့ၣ်ဒီး နတၢ်ဆိကမိၣ်မ့ၢ်အိၣ်ဒံးလၢ ပအဲၣ်ဒိးဟ့ၣ်ဂံၢ်ဘါ, နတၢ်ဆိကမိၣ်မ့ၢ်အိၣ်ဒံးလၢ ယမ့ၢ်မၤဒ်အံၤဒီး ကဲထီၣ်ဝဲဒၣ်တၢ်ကီတၢ်ခဲ, ကဲထီၣ်တၢ်လီၤမုၢ်လီၤဖးတၢ်အ့ၣ်လိာ်ဆိးက့ဒီး ကကဲထီၣ်တၢ်ကီတၢ်ခဲန့ၣ် တလိၣ်ဆိကမိၣ်ဘၣ်. နဃုထၢလၢနကလဲၤလၢ independent ကီၢ်သူလ့ၤထံသဘျ့ကီၢ်သဘျ့န့ၣ်ဒီး နတမၤကမၣ်တၢ်နီတဘျီဘၣ်. အဲၣ်ဒိးဟ့ၣ်ဂံၢ်ဘါက့ၤခိၣ်နၢ်ကိးနီၢ်ဂၤဒဲး လၢတၢ်ကတိၤဝဲန့ၣ်လီၤ. နမ့ၢ်ကိးသတြီထီၣ် လၢကီၢ်သူလ့ၤပဒိၣ်ဒီး ကီၢ်သူလ့ၤအထံသဘျ့ကီၢ်သဘျ့ဝဲန့ၣ်န့ၣ် နတမ့ၢ်ပှၤလၢအမၤကမၣ်တၢ်ဘၣ်န့ၣ်ဒီး နတမၤကမၣ်တၢ်ကရၢကရိနီတဖုဘၣ်, ဒီးနတကဲကရၢထီၣ်ဆှံဘၣ်, နတထုးလီၤဖးနသးဘၣ်. ပှၤကိးတၢ်န့ၣ် အိၣ်ဒၣ်ပှၤလၢပှၤတနၢ်ပၢၢ်ကျါန့ၣ်လီၤ. ပှၤလၢအနၢ်ပၢၢ်ကျါန့ၣ် လၢဟီၣ်ခိၣ်အမဲာ်ညါ ပှၤထံၣ်နၤတမ့ၢ်ပှၤလၢဃုထၢလၢအဘၣ်ကတၢၢ်န့ၣ် ပအဲၣ်ဒိးဒုးသ့ၣ်ညါက့ၤ ကမျၢၢ်ထံဖိကီၢ်ဖိသရၣ်သမါကိးနီၢ်ဂၤဒဲးန့ၣ်လီၤ. ပဖုနၢၤဒါဒီး ခီဖျိဒီးဃုထၢကျဲလၢအဘၣ်လံ, နာ်က့ဒီးခီဖျိတၢ် ခဲလၢာ်ခဲဆ့တလဲၤအသးဘၣ်ဘျိးဘၣ်ဒါဘၣ်န့ၣ်ဒီး ကဲထီၣ်တၢ်ကီတၢ်ခဲအိၣ်ဒံးဝဲဒၣ်, နာ်က့ဒီးပနာ်သပှၢ်ကတၢၢ်လီၤ. တၢ်ဆၢကတီၢ်န့ၣ်ဒီး အလဲၤအသးအိၣ်ဒီး တၢ်ခဲလၢာ်ခဲဆ့အိၣ်လၢသူၣ်အကျိၤဘါလၢအကျိၤ, ထံလၢတရံးဝီတရံးအိၣ်, အဃိဒီးယဆိကမိၣ်သးကဘၣ် တၢ်ခဲလၢာ်န့ၣ်ဒီး ကလဲၤအသးလၢအဂ့ၤအဝါဘၣ်ဘျိးဘၣ်ဒါန့ၣ် မ့ၢ်တၢ်လၢယအဲၣ်ဒိးတဲလၢဟါလီၤကတီၢ်ဒီး နၣ်ရံၣ်ဝဲန့ၣ်လီၤ. ယနာ်သပှၢ်ကတၢၢ်လၢကီၢ်သူလ့ၤလၢပမံမီၢ်တ့ၢ်သ့ၣ်တဖၣ်အံၤဒီး ကဟဲအိၣ်ဖျါဒီး ကမၤသကိး ပာ်ဖှိၣ်သကိး လၢကီၢ်သူလ့ၤတဘၣ်အဂီၢ် ပာ်ဖှိၣ်ထီၣ်လိာ်သး ပလဲၤကတိၤတၢ်လၢအဂၤဒီး ယပာ်ဖှိၣ်လိာ်သးတမုာ်ဘၣ်. ပာ်ဖှိၣ်ထီၣ်လိာ်သးတဲသကိးကီၢ်ပယီၤတဘ့ၣ်အဂ့ၢ် ယတဲတမုာ်ဘၣ်. ပာ်ဖှိၣ်ထီၣ်လိာ်သး ပကတဲသကိးကီၢ်သူလ့ၤအဂ့ၢ်ဝဲအံၤ ဟဲပာ်ဖှိၣ်ထီၣ်လိာ်သး နတဲတၢ်လၢပှၤကလုာ်ဂၤအဂ့ၢ် နတဲတၢ်လၢကီၢ်ပယီၤအဂ့ၢ် နတဲတၢ်လၢကလုာ်ဒူၣ်အဂ့ၢ်ဒီး ယတပာ်လၢစရီပူၤဘၣ်. တဲပှၤကညီအဂ့ၢ်ဒီး ပှၤကညီအတၢ်မၤဒီး ပှၤကညီအတၢ်ဒိၣ်ထီၣ်ဆူညါန့ၣ်ဒီး အဝဲန့ၣ် ယမ့ၢ်ပှၤတဂၤလၢအတၢ်သူၣ်အိၣ်သးအိၣ်ဒ်န့ၣ်လီၤ. လၢကီၢ်တဘ့ၣ်ကဟဲအိၣ်ဖျါအဂီၢ်န့ၣ်န့ၣ် ကီၢ်သူလ့ၤလၢကဟဲက့ၤအိၣ်ထီၣ် လီၤတံၢ်လီၤဆဲး လၢအိၣ်ဒီးတၢ်ယူးယီၣ်ပာ်ကဲအီၤ ပာ်လုၢ်ပာ်ပှ့ၤအီၤ လၢကမျၢၢ်ထံဖိကီၢ်ဖိဒီး ဟီၣ်ခိၣ်ဒီဖျၢၣ် ပသ့အဂီၢ်ဒီး နၤယၤပဝဲကိးနီၢ်ဂၤဒဲး ပမ့ၢ်ပှၤလၢအရ့ဒိၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. လၢတၢ်ကတိၤအါအကျါ တၢ်ကမၣ်တစှၤဘၣ်န့ၣ် ယအဲၣ်လီၤတူၢ်လိာ်ယဲဒၣ်န့ၣ်လီၤ. အဃိဒီးလၢခံကတၢၢ် ပကထံၣ်လိာ်က့ၤပသးလၢကီၢ်သူလ့ၤတၢ်သဘျ့ နီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤသုဝဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.